လၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဝဲၢ်သ့ၣ်တၢ်တဟါညါ ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ, ဒီးတၢ်ကစီၣ်တခါအံၤန့ၣ် ယလဲၤဟံးန့ၢ်ဝဲဒၣ်လၢ KNU လီၢ်ခၢၣ်သးအ page လၢ Facebook အပူၤ, ဒီးအတၢ်ကစီၣ်တခါအံၤ အလံာ်မဲာ်ဖျၢၣ်လၢအဖီၣ်လီၤဝဲဒၣ်လၢပှၤကညီကျိာ်န့ၣ် တၢ်ဟဲထီၣ်တလိၤတဆိးအဃိသတးဒီးယဖးတဘၣ်ဘၣ်. ဒီးဒ်သိးဒီးယဖးကဘၣ်အဂီၢ်န့ၣ်ဒီး ယလဲၤခွဲးဃုာ်ဝဲဒၣ်တံၤသကိးသရၣ်ဝါခုၣ်, ယမၢအမၤစၢၤယၤ, လၢအပူၤကွံာ်န့ၣ်ဒီး KNU မ့ၢ်ဖီၣ်လီၤတၢ်ကစီၣ်လၢ Facebook ပူၤန့ၣ် အဟဲထီၣ်တလိၤဘၣ်ဒ်အံၤအဃိ အါတက့ၢ် ယလဲၤခွဲးတရူးအီၤမးမးလီၤ. ဒီးတၢ်တဝီညါအံၤမ့ၢ်လၢအဝဲအိၣ်န့ၣ် မ့ၢ်မုၢ်ဝါလံအတဝါဒံးဘၣ်ဒုးတဲတဘၣ်ဘၣ်, ယလဲၤခွဲးတရူးအီၤဒီးအညီကးကံးကးက့ၤ, အဝဲဆှၢန့ၢ်ကဒါက့ၤယၤ တၢ်ကတိၤလၢအလၢအပှဲၤလၢအဘၣ်ဝဲဒၣ်သ့ၣ်တဖၣ်အဃိန့ၣ်ဒီး ဘၣ်စံးဘျုးဘၣ်အီၤဒိၣ်မးန့ၣ်လီၤ. ကဲ တၢ်ကစီၣ်တခါအံၤန့ၣ်ဒီး အဝဲတထီလၢကဲဆီဘၣ်, ကွဲးဝဲဒၣ်အခိၣ်တီကကးအံၤ, တဲဝဲဒၣ်ဒ်သိးတၢ်ကမၤန့ၢ်က့ၤမၤနၢၤပျီအဂီၢ်, ပှၤလၢတီခိၣ်ရိၣ်မဲတၢ်ဒုးရဲၣ်ကျဲၤ သုးခိၣ်ဒိၣ်ဂီၢ်ဂ့ၢ်ခံဂၤ တၢ်ရဲၣ်ကျဲၤဟ့ၣ်အီၤ ကီၢ်သူလ့ၤတၢ်သးဒူတၢ်လၤကပီၤကဘျၣ်. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ ဒ်သိးဒီးပသ့ၣ်ညါအသိးလီၤ. အဝဲဒၣ်မၤနၢၤပျီန့ၣ်ဒီး ဒ်သိးဒီးလၢအပူၤကွံာ် ပနၢ်ဟူဘၣ်က့ၤတၢ်ကစီၣ်အမုာ်လၢပပှၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ထီၣ်မၤန့ၢ်ကဒါက့ၤဝဲ အဃိသတးဒီးန့ၣ်ဒီး ပဝဲဒၣ်ကညီဖိကိးနီၢ်ဂၤဒဲး ပနၢ်ဟူတၢ်ဂ့ၢ်တၢ်ကျိၤတခါန့ၣ်ဒီး ပသူၣ်ခုသးခုဒိၣ်မးလီၤ. အဃိသတးဒီးန့ၣ် လၢတၢ်ကမၤန့ၢ်က့ၤဝဲဒၣ် မၤနၢၤပျီအံၤန့ၣ် အိၣ်စ့ၢ်ကီးဝဲဒၣ်ဒီးသုးခိၣ်သုးနၢ်လုၢ်ဒိၣ်ပှ့ၤဒိၣ်ခံဂၤ, တၢ်ခံဂၤအံၤန့ၣ်ဒီး တဲဝဲဒၣ်ဘၣ်တၢ်မၤဝဲဒၣ်တၢ်ရဲၣ်တၢ်ကျဲၤ တၢ်ဟ့ၣ်လီၤဝဲဒၣ်အသုဝဲခံဂၤ လၢကိးဝဲကီၢ်သူလ့ၤတၢ်သးဒူတၢ်လၤကပီၤကဘျၣ်န့ၣ်လီၤ. ယဆိကမိၣ်သးတၢ်တခါန့ၣ်ဒုး နမ့ၢ်တအိၣ်ဒီးနစုဃံၣ်ခီၣ်မိၢ်ဘၣ်န့ၣ် ကၠီၤသူကၠီၤဝါပှၤပတီၢ်မုၢ်ဖိန့ၣ် ယဆိကမိၣ်သးလၢတမ့ၢ်လၢနကဒိးန့ၢ်ဘၣ်ဘၣ်ယဲၢ် တၢ်လၤကပီၤတခါအံၤန့ၣ် ကဘၣ်မ့ၢ်ပှၤကညီလၢအိၣ်ဒီး အဝဲဒၣ်ခိၣ်နၢ်သ့ၣ်တဖၣ်ထံၣ်ဝဲလၢအကြၢးဝဲဘၣ်ဝဲအဃိသတးဒီး ဒိးန့ၢ်ဘၣ်ဝဲဒၣ်န့ၣ်လီၤ. ကဲ တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲ 2025 လါယူၤလံ 7 သီ KNU လီၢ်ခၢၣ်သး ကွဲးလီၤဝဲဒၣ်ဖဲတၢ်တနံၤညါအံၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤကွဲးဝဲဒၣ်ဆူမဲာ်ညါ KNU ကညီဒီကလုာ်စၢဖှိၣ်ကရၢ ပူၤကွံာ်ဝဲၤလီၢ်ခိၣ်သ့ၣ်မၤနၢၤပျီတၢ်လီၢ် သုးမီၤစိရိၤဟဲဆီလီၤသးယံာ် အနံၣ် 30 ဒုးယၤသုးကလၢၤအပတီၢ် တၢ်ခးပနီၣ်နီၣ်ဂံၢ် 913 န့ၣ် ဒ်သိးတၢ်ကထီၣ်မၤန့ၢ်က့ၤအီၤအဂီၢ် လၢတၢ်မၤနၢၤအဂီၢ် ခိၣ်နၢ်လၢအတီခိၣ်ရိၣ်မဲ ရဲၣ်ကျဲၤတၢ် သုးခိၣ်ဒိၣ်ဂီၢ်ဂ့ၢ် စီၤခ့လ့ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲအလီၢ်အလၤခီန့ၣ် သုးမုၢ်ဒိၣ်အဝံသးစူၤ ဝဲၤလီၢ်ခိၣ်သ့ၣ်တၢ်ဒုးစဲးပြဲးမူဒါခိၣ် အဝဲအံၤန့ၣ်မ့ၢ်ဝဲဒၣ် သုးခိၣ်ခ့လ့ မ့မ့ၢ်ယၤဒၣ်ဝဲဒုးသ့ၣ်ညါလိာ်သးမုာ်နီၢ်လီၤ. မ့မ့ၢ်လၢအစးထီဒုးယၤဒၣ်ဝဲပတသ့ၣ်ညါလိာ်သးက့ဘၣ်. ပသ့ၣ်ညါလိာ်သးန့ၣ်ဒီး တၢ်ဂ့ၢ်တၢ်ကျိၤဖဲလၢ သုးက့ယဲၢ်ဟီၣ်ကဝီၤဖဲအိၣ်တနံၣ် ပူၤကွံာ်ပှဲၤနံၣ်လဲၣ် တဲတဘၣ်ဆိကမိၣ်သးပူၤကွံာ် ကဘၣ် 3 နံၣ် 4 နံၣ် 5 နံၣ်လၢန့ၣ်လံဧါသၢနၤ တၢ်သၣ်ဝံၤလီၤဒိအိၣ်ထီၣ်န့ၣ်ဒီး ဖဲန့ၣ်အခါန့ၣ် အဝဲဒၣ်သုးခိၣ်ခ့လ့ဝဲဆဲးကျိးယၤ ဆဲးကျိးယၤဘျီန့ၣ်ဒီး ပတဲတက့ၢ်တဲတကိးဘၣ်တၢ်ဝံၤဘျီန့ၣ် လၢခံဘျီန့ၣ်ဒီး ဟးဃုသကိးတၢ်မၤစၢၤ ဒီးဖဲန့ၣ်ဒီး ပန့ၢ်ဘုဘ့ၣ်ဘုသးဖးညါက့ၤတၢ်တဝီန့ၣ် အဃိသတးဒီး စးထီၣ်ဖဲန့ၣ်န့ၣ်လီၤ. ခီဖျိလၢတၢ်ဖံးသကိးမၤသကိးန့ၣ်ဒီး ပလဲၤတီဆှၢလီၤဘုဘ့ၣ်ဘုသး ပလဲၤဟ့ၣ်နီၤလီၤ လၢတၢ်လီၢ်ဖဲန့ၣ်ဒီး မ့ၢ်ဘၣ်တဲလိာ် ယဘၣ်စံးဘျုးဘၣ်ဖးဒိၣ်ညါက့ၤနၤ ခီဖျိလၢအဝဲအဃိလီၤ. ယလဲၤထံၣ်ဘၣ်ဃိၣ်လီၤကျိ ခီဖျိလၢအဝဲအဃိလီၤ. ယလဲၤထံၣ်ဘၣ် ယလဲၤဘၣ်တုၤလၢ သုးက့နီၣ်ဂံၢ်ယဲၢ်ဟီၣ်ကဝီၤ ပလဲၤထံၣ်ဘၣ်တၢ်လီၢ်တၢ်ကျဲ တတီၤဘၣ်တတီၤ ပလဲၤအိၣ်သကိးဘၣ် ကၠိတဖျၢၣ် ကိးဝဲဒၣ် ကမါ လီၤဂာ်ဘၣ်ယၤ ယတိၢ်မ့ၢ်ကမါ မ့ၢ်မတၤဒ်လဲၣ် ဝံသးစူၤ မဲၢ်ပာ်ကွၢ် ဝံသးစူၤ လဲၤဟးဘၣ်လၢကၠိတဖျၢၣ် ပထံၣ်လိာ်သးဒီးကၠိသရၣ်သ့ၣ်တဖၣ်စ့ၢ်ကီး တၢ်တဝီန့ၣ် အဃိသတးဒီးန့ၣ်ဒီး ပတၢ်သ့ၣ်ညါလိာ်သးစးထီၣ်ဝဲဒၣ်ဖဲန့ၣ်န့ၣ်လီၤ. ဒီးလၢခံန့ၣ် သ့ၣ်ညါဘၣ်က့ၤပှၤလဲၤဒိးချံ လီၢ်ခၢဝဲချံပှ့ၤ ကသူၣ်ကီၤလီၤပှၤရၤဧၢ တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဃိသတးဒီးန့ၣ်ဒုး မ့မ့ၢ်လၢပသုးခိၣ်ခ့လ့ဒုး အဝဲန့ၣ် တဲညီလိၤလိၤဒုး အကြၢးဝဲဘၣ်ဝဲမုာ်မုာ်နီၢ်နီၢ်လီၤ. အနီၢ်ကစၢ်န့ၣ်ဒုးလၢထံကီၢ်ဒီးပှၤကလုာ်အဂီၢ်န့ၣ် အဝဲဟ့ၣ်လီၤကွံာ်ဝဲဒၣ်အခီၣ်တပၤ ဘၣ်ဆၣ်နာ်က့ဒီး တအိၣ်ဘှံးတအိၣ်သါဘၣ်ဘၣ် ပှၤတဂၤဧၢ ခီၣ်ထံးတပၤနာ်က့ တအိၣ်ဘှံးဘၣ်ဘၣ် ဘၣ်မၤတၢ်တုၤလၢမုၢ်မဆါတနံၤညါအံၤလီၤ. အဝဲန့ၣ်တိခိၣ်တဂၤအံၤ တဲတၢ်တခါလွဲၤဖးထီလံဧါသ့နၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဝဲၤလီၢ်ခိၣ်သ့ၣ်တၢ်ဒုးစဲးပြဲးမူဒါခိၣ် ဝံၤဘျီန့ၣ် ခံဂၤတဂၤ ဒီးသုးခိၣ်ဒိၣ်ဂီၢ်ဂ့ၤ စီၤတ့ၤမံၣ်ထူ တၢ်တဂၤအံၤန့ၣ်ဒီး အလီၢ်အလၤန့ၣ် သုးက့နီၣ်ဂံၢ် 7 သုးရ့ၣ်နီၣ်ဂံၢ် 22 သုးရ့ၣ်ခိၣ် အဝဲကဲဝဲဒၣ်သုးရ့ၣ် 22 အခိၣ်နီၤ တၢ်တဂၤအံၤန့ၣ် ဝံၤဘျီန့ၣ်ဒီးတဲဝဲခိၣ်နၢ်ခံဂၤအံၤ 2025 လါယူၤလံ 5 သီအနံၤ ဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်မုၢ်နံၤ ပှဲၤထီၣ် 76 ဝီတဝီ ခိၣ်နၢ်ဟ့ၣ်လၤကပီၤအီၤလၢ ကီၢ်သူလ့ၤတၢ်သးဒူ တၢ်လၤကပီၤကဘျၣ်န့ၣ်လီၤ. ဘၣ်တၢ်ဟ့ၣ်လီၤဝဲဒၣ်သုးခိၣ်လုၢ်ဒိၣ်ပှ့ၤဒိၣ်ခံဂၤအံၤ လၢကီၢ်သူလ့ၤတၢ်သးဒူအကဘျၣ်န့ၣ် လၢလါထီၣ် 5 သီဖဲအပူၤကွံာ်လံ လၢအတဟါတနံၤ အဃိသတးဒီးန့ၣ်ဒီး ပထံၣ်ဘၣ်လၢတၢ်ဂီၤပူၤ လၢအဝဲဒၣ် KNU အလီၢ်ခၢၣ်သး page ဖိးလီၤဝဲဒၣ်န့ၣ်ဒီး ပကွၢ်ဒီး ဘၣ်ပသူၣ်ဘၣ်ပသးမုာ်ဂ့ၤမးလီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါ ပသုးခိၣ်လၢအတၢ်ဖံးတၢ်မၤ တခါစ့ၢ်ကီး ဝံၤဘျီန့ၣ် လၢအကတၢၢ်န့ၣ်ဒီး အဝဲကွဲးက့ၤဝဲဒၣ်ကကအံၤ တဲဝဲဒ်န့ၣ်အသိး ဒ်သိးတၢ်ကမၤန့ၢ်က့ၤမၤနၢၤပျီအဂီၢ် ခိၣ်နၢ်သိၣ်ဒူ သုးဖိသံၣ်ဖိတဖၣ် နုာ်လီၤတၢ်ဒုးလၢအိၣ်ဒီးသးလၢအဒူဃိၤတဖၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဝဲၤလီၢ်ခိၣ်သ့ၣ် ဟ့ၣ်လၤဟ့ၣ်ကပီၤ ခီဖျိလံာ်တၢ်လၤကပီၤစ့ၢ်ကီးန့ၣ်လီၤ. လၢပှၤသုးဖိတနီၤအကျါစ့ၢ်ကီး အသုဝဲဒိးန့ၢ်ဘၣ်စ့ၢ်ကီးဝဲဒၣ် လံာ်တဲဝဲဒၣ် တၢ်ဟ့ၣ်လၤဟ့ၣ်ကပီၤသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် တၢ်ရဲၣ်တၢ်ကျဲၤတခါ လၢမၤန့ၢ်ဝဲဒၣ် ပခိၣ်ပနၢ်ခံဂၤ ဝံၤဘျီန့ၣ်ဒီး သိၣ်ဒူလၢအဂုၤအဂၤသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်တခါ လၢပဘၣ်ဒုးသ့ၣ်ညါလီၤပသး ဘၣ်မနုၤအဃိသတးလဲၣ် ဒ်သိးလၢယတဲန့ၣ်လီၤ. တၢ်လၢပသုးမုၢ်သံၣ်ဘိန့ၣ်ဒုး မ့ၢ်အိၣ်ဒီးတၢ်ရဲၣ်တၢ်ကျဲၤဒ်အံၤ အသုဝဲသ့ၣ်တဖၣ်ဒီးအသးသဟီၣ် ကဆူၣ်ထီၣ်ဝဲဒၣ်ခါဆူညါ ဒီးတၢ်အဲၣ်ထံကီၢ် အဲၣ်ပှၤကလုာ်သ့ၣ်တဖၣ် ကအိၣ်အါထီၣ်ဝဲဒၣ် အိၣ်ပာ်စၢၤလံန့ၣ် ကအိၣ်အါထီၣ်ဝဲဒၣ်ခါဆူညါဒံး အဝဲန့ၣ်ဒီးမ့ၢ်ဝဲဒၣ်တၢ်ရဲၣ်တၢ်ကျဲၤလၢအဂ့ၤတခါ လၢပသုးမုၢ်သံၣ်ဘိခိၣ်နၢ်သ့ၣ်တဖၣ်အဂီၢ်န့ၣ်လီၤ. ကဲ ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.